ဒီပုၢ်ဒီဝဲၢ်နီၤ, ခဲအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤဒုးနီၤ, ဖဲယပာ်လီၤတၢ်ဆၢကတီၢ်တၢ်ကစီၣ်ခါဒုး ယအဲၣ်ဒိးတဲပၠးဒီပုၢ်ဒီဝဲၢ်လၢကမ့ၢ်လၢဂီၤလၢဂ့ၤလီၤမ့ၢ်နီၤ. ဘၣ်မနုၤလဲၣ် ခဲခဲဒုးဖးဖီမုၢ်လံ လၢယအိၣ်အဃိတၢ်တဖးဖီမုၢ်လံ. အဃိဒီးလၢယကပာ်လီၤတၢ်ကစီၣ်ဒုး ယဆိကမိၣ်အဝဲကနုာ်လီၤဝဲဒၣ်လၢ အဝဲ 15 သီဂီၤခီလၢကီၢ်မုၢ်နုာ်ကီၢ်အမဲရကၤမ့ၢ်နီၤ, မ့မ့ၢ်လၢထံကီၢ်လၢကီၢ်မုၢ်ထီၣ်တကပၤဒုးကမ့ၢ်ဝဲလၢ 16 သီ, 15 သီဟါခီဒ်န့ၣ်လံမ့ၢ်နီၤ. ဒီးမ့မ့ၢ်လၢကီၢ်မုၢ်နုာ်တကပၤဒုး 15 သီဂီၤခီဒ်လီၤ. ဒီးခဲခဲန့ၣ်မ့ၢ်ဝဲဒၣ် 14 သီဖးဖီမုၢ်မ့ၢ်နီၤ လၢအမဲရကၤန့ၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်အီၤဒုန့ၣ်နီၤ, အဲၣ်ဒိးလၢဒီပုၢ်ဒီဝဲၢ်ကကနၣ်မ့ၢ်ထံလၢကညီဖိတဖၣ်မ့ၢ်နီၤ. ဘၣ်ဃးတၢ်ဂ့ၢ်တခါအံၤအီၤဒုန့ၣ် တၢ်ကစီၣ်န့ၣ် တနံၤညါအံၤန့ၣ် အိၣ်ဒၣ်ခံပတီၢ်, ဒီးတၢ်ကစီၣ်ခံပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. အဝဲတၢတပတီၢ်န့ၣ် ဘၣ်ဃးဝဲဒၣ်လၢ BGF သ့ၣ်တဖၣ်တ့အါထီၣ်ကဒီးဝဲ ကၠၢဖၠးတၢ်မၤလီၢ်လၢ တီနီၢ်ကစၢၢ်ခီၣ်ထံးန့ၣ် တဲလိၤလိၤန့ၣ် ပှၤလၢအအိၣ်လၢအလီၢ်ခံ ဒီးပှၤလၢ ဖီၣ်ပျံၤန့ၣ် ဒိၣ်ကတၢၢ်န့ၣ် မ့ၢ်ဝဲဒၣ်တရူး သုးမီၤစိရိၤဒီးကၠီၣ်တဲၣ် တဲလိၤလိၤလီၤ ယိၤပၣ်မ့ၢ်နီၤ. တၢ်ဂ့ၢ်တခါအံၤဒီး လဲၤသးဒ်လဲၣ် ကဲထီၣ်အသးဒ်လဲၣ် ဟဲသးဒ်လဲၣ်န့ၣ် ပကတဲသကိးတခါ ပတဲသကိးတၢ်ဂ့ၢ်အံၤမ့ၢ်ဝံၤ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး ပအဝဲသုးက့ယဲၢ်ဟီၣ်ကဝီၤပူၤန့ၣ် အဝဲလၢကညီကွဲၤလ့လိၤသန့တဖၣ်ပာ်လီၤဝဲ ဘၣ်ဃးလၢသုးက့ယဲၢ်ဟီၣ်ကဝီၤပူၤန့ၣ် ခီဖျိသုးမီၤစိရိၤတၢ်သူတၢ်စုဆူၣ်ခီၣ်တကးအဃိ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်တ့ၢ်ဒီးကမျၢၢ်သ့ၣ်တဖၣ်အိၣ်ဝဲအဂ့ၢ် တၢ်ပာ်ဖှိၣ်က့ၤစရီတၢ်ဂ့ၢ်တခါစ့ၢ်ကီးမ့ၢ်နီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အခိၣ်တီတပအဲၣ်ဒိးတဲဘၣ်လၢ အဝဲဘၣ်ဃးဒီးကၠၢဖၠးတၢ်က့ၤသူ BGF တ့ထီၣ်ကဒါဝဲကၠၢဖၠးအံၤန့ၣ် တရူးပယီၤဒီး တရူးသုးမီၤစိရိၤမ့ၢ်နီၤ, ခီပညီန့ၣ် Myanmar, Thai and Chinese မ့ၢ်နီၤ, အဝဲသ့ၣ် China ကီၢ်သၢဘ့ၣ်န့ၣ် မ့ၢ်ဝဲဒၣ်ကီၢ်လၢ အဝဲဆီၣ်ထွဲမၤစၢၤဝဲဒၣ် mafia တၢ်မၤလိၤလိၤန့ၣ် ပတဲသ့လီၤမ့ၢ်နီၤ. အဂ့ၢ်န့ၣ်လီၤ တဲဝဲဒၣ် တၢ်ဂ့ၢ်ဒ်အံၤ BGF သုးခိၣ် မောင်ချစ်သူ စုတီၤဖီလာ်လၢမ့ၢ်ဝဲဒၣ် BGF သုးခိၣ် ခီပညီ မောင်ချစ်သူ လက်ထောက် မ့ၢ် မောင်ချစ်သူ အပျဲၢ်ခိၣ်ဆၢၣ်လၢမ့ၢ်ဝဲဒၣ် ကိးဒၣ်လၢ ဗိုလ်မောင်ဝင်း နီၤ, ဗိုလ်မောင်ဝင်း အံၤ ဘၣ်တၢ်ဟ့ၣ်လီၤဝဲ ဘၣ်တၢ်ဟ့ၣ်လီၤဝဲဒၣ် လၢတၢ်ကလုၢ်လၢကဘၣ်တ့ထီၣ်တၢ်သ့ၣ်တဖၣ်အံၤ BGF သုးခိၣ် မောင်ချစ်သူ BGF မောင်ချစ်သူ လၢဘၣ်တ့ထီၣ်ဝဲဒၣ်ကၠၢဖၠးတၢ်မၤလီၢ်သ့ၣ်တဖၣ်အံၤ ဖဲမၠၣ်ဝတံၤဟီၣ်ကဝီၤကၠီၤခိၣ်သဝီန့ၣ်လီၤ. ဒီးလၢသ့ၣ်ကတ့ဒီးဖါကျိအီၤဒုန့ၣ် တ့ဝ့ လၢအဝဲန့ၣ်အီၤဒု ပိာ်တ့ဝ့မ့ၢ်နီၤ, အဝဲန့ၣ်တကပၤ, ဒီးတၢ်ဂ့ၢ်အံၤ စးထီၣ်ဖဲကၠၢဖၠးတၢ် ဖံးတၢ်မၤအလီၢ်လၢအအိၣ်ဖဲသူမှဲကျိကၢၢ်ခိၣ်တဖၣ်အံၤ အိၣ်ဖျါဝဲဖျိဖျိဖျါဖျါအဃိ ထံဂုၤကီၢ်ဂၤပှၤတဖၣ် လၢဟဲဟးမ့ၢ်ဂ့ၤ ပှၤဃုသ့ၣ်ညါသ့ၣ်တဖၣ် ဟဲဝဲလၢကၠီၣ်တဲၣ်ကီၢ်တပၤ ထံၣ်ဝဲဖျါဝဲဒိၣ်ထီၣ်ရုၢ်ထီၣ်ဃုသ့ၣ်ညါဝဲဖီခိၣ်အဃိ ကဲထီၣ်ဝဲထံဂုၤကီၢ်ဂၤတၢ်ဂီၤစုဂီၤခီၣ်တၢ်ဆီၣ်သနံးဝဲကၠၢဖၠးတၢ်ဂ့ၢ်အံၤအဖီခိၣ်ဒီး ဒ်သိးထံဂုၤကီၢ်ဂၤ ကွၢ်ဝဲတၢ်အကံၢ်အစီသ့ၣ်တဖၣ်အံၤ တအိၣ်ဖျါသးလၢ သူမှဲကျိကၢၢ်ခိၣ်လၢၤတဂ့ၤန့ၣ် သုးမီၤစိရိၤဒီး BGF တဖၣ် ကရီမၤလီၤပှီၢ်မၤဟးဂီၤဝဲတၢ်သူၣ်ထီၣ်သ့ၣ်တဖၣ်တဆံးတက့ၢ်ဝံၤ သုးသဒၢဝဲဒၣ်တၢ်ကၠၢဖၠးအလီၢ်သ့ၣ်တဖၣ်အံၤဆူ တီနီၢ်ကစၢၢ်ခီၣ်ထံး တၢ်သနၢၣ်အလီၢ်လၢပှၤတလ့ၢ်လိၤပှၤအိၣ်ဆိးတအါဘၣ်အလီၢ်သ့ၣ်တဖၣ်န့ၣ်လီၤ. BGF တဖၣ်ကတဲာ်ကတီၤပာ်ဝဲတၢ်လီၢ်တၢ်ကျဲလၢတီနီၢ်ကစၢၢ်ခီၣ်ထံး ဟီၣ်ကဝီၤလၢပှၤလ့ၢ်လိၤက့ၤထီၣ် စးဒီးတၢ်ဘံၣ်တၢ်ဘၢလၢဟံးန့ၢ်ဝဲ တကွီၤကန့ၢ်ဝဲကျၢၤမုၢ်ဆ့ၣ်အဂီၢ်သ့ၣ်တဖၣ်န့ၣ် ဒီးမ့ၢ်ဝဲ BGF ပိာ်တ့ဝ့တခီန့ၣ်န့ၣ် တ့ထီၣ်တ့ၢ်ဝဲကၠၢဖၠးတၢ်လီၢ်လၢသ့ၣ်ကတ့ဒီးဖါကျူ ဟီၣ်ကဝီၤလၢနကပၤ ဒီးမ့မ့ၢ်လၢ ဒိၣ်ဒိၣ်မုၢ်မုၢ် ဂုာ်ကျဲးစၢးတ့ထီၣ်ဖၢမုၢ်လီၤမ့ၢ်ခဲမ့ၢ်နီၤ, မ့မ့ၢ်လၢ BGF မောင်ချစ်သူ တခီဒုန့ၣ် မၢလီၤဝဲအပှၤခိၣ်ဆၢၣ်လၢအမ့ၢ်ဝဲ အဝဲဒၣ် ဗိုလ်မောင်ဝင်း, မောင်ဝင်း န့ၣ် တ့ထီၣ်ဝဲဒၣ် အဝဲကၠၢဖၠးအလီၢ်သ့ၣ်တဖၣ်လၢ မၠၣ်ဝတံၤဟီၣ်ကဝီၤဖဲကၠီၤခိၣ်သဝီကပၤန့ၣ်လီၤ. တၢ်ဂ့ၢ်အံၤ ပှၤဟီၣ်ကဝီၤဖိတဖၣ်စံးဝဲ တမ့ၢ်တၢ်မၤဟးဂီၤ မၤလီၤမၢ်ရှဲပျီကွံာ်ကၠၢဖၠးဘၣ်. ဒ်ပှၤသ့ၣ်ညါဝဲအသိးလီၤ. ပှၤအိၣ်ဒီဒူၣ်လီၤ ပှၤပာ်ခူသူၣ်ဃာ်ဝဲ, ဒီးပှၤလၢဘၣ်တၢ်ပာ်ဖျါထီၣ်ဝဲလၢ social media လၢတၢ်ဆၢက့ၤသ့ၣ်တဖၣ်လၢသုးမီၤစိရိၤဒီး BGF ဖီၣ်ဝဲန့ၣ် မ့ၢ်ဒၣ်ပှၤစှၤဂၤလၢတၢ်ပာ်ဖျါထီၣ်ဝဲလီၤ. ဒီးဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ, တၢ်တမၤရှဲမၤပျီဝဲဘၣ်အမဲာ်ညါန့ၣ် သူမှဲကၢၢ်ခိၣ်အံၤ တဲဝဲဒၣ်နီၤ, ခီဖျိလၢ ပှၤထံဂုၤကီၢ်ဂၤသ့ၣ်တဖၣ်ဟဲကွၢ်တၢ် အိၣ်ဝဲဒီးဟဲဟံးဝဲတၢ်ကစီၣ်သ့ၣ်တဖၣ်ဒီးထံၣ်ဝဲ ဖျါဝဲညီအဃိ အဝဲသ့ၣ်သုးသဒၢက့ၤဝဲကၠၢဖၠးအလီၢ်အံၤ အိၣ်ဝဲဒီးတၢ်ရဲၣ်တၢ်ကျဲၤလိၤလိၤ လၢတဲဝဲဒၣ်မ့ၢ်နီၤ, ယိၤဒီး BGF ရဲၣ်ကျဲၤဝဲသကိး ဒီးသုးမီၤစိရိၤ သုးသဒၢဝဲကၠၢဖၠးတၢ်လီၢ်န့ၣ်လီၤ. ရွှေကုက္ကိုဝ့ၢ် ပှၤဟံးမူဒါလၢအမ့ၢ်ဝဲဒၣ် BGF အသုးခိၣ် လၢအမ့ၢ်ဝဲ အဝဲ မောင်ချစ်သူ လက်ထောက် ပျဲၢ်ခီၣ်ထံး BGF 1500 အသုးရ့ၣ်ခိၣ် ဘိမီၤဝ့တခီန့ၣ် ဟံးမူဒါလၢတ့ထီၣ်ဝဲ ကၠၣ်ဖၠၣ်အတၢ်လီၢ် တၢ်ဖံးတၢ်မၤအလီၢ်သီသ့ၣ်တဖၣ်လၢကၠီၤခိၣ်သဝီ ဖဲကစၢၢ်ကိးဝဲဒၣ်လၢကဲအူတီၣ် ကစၢၢ်ခီၣ်တုၤခီပညီ တီနီၣ်ကစၢၢ်ခီၣ်ထံး ကစၢၢ်ဖိတလူၢ်လၢကိးအမံၤကဲအူတီၣ်မ့ၢ်နီၤ တၢ်လီၢ်ဖဲန့ၣ် တ့ထီၣ်ဝဲ ဒီးခူၣ်တဃီၤဝဲဒၣ်တၢ်လူၢ်ဖဲန့ၣ်ဝံၤ ဒီးဖဲန့ၣ်န့ၣ် ဆီလီၤဝဲဒၣ်ဒီး BGF အသုးရ့ၣ်အသၢရ့ၣ်စ့ၢ်ကီးလၢဟံးတၢ်ဘံၣ်တၢ်ဘၢန့ၣ် သ့ၣ်ညါဘၣ်န့ၣ်လီၤ. တၢ်သူၣ်ထီၣ်ဘှီထီၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ်အံၤ ဘၣ်တၢ်ထီၣ်ဆီၣ်ထွဲမၤစၢၤဝဲလၢတရူး ဒီးသုးမီၤစိရိၤဒီးယိၤသ့ၣ်တဖၣ်လီၤ. တရူးကၠၣ်ဖၠၣ်အခိၣ်သ့ၣ်တဖၣ် လၢအဒိၣ်အထီသ့ၣ်တဖၣ်အံၤ တၢ်တဖီၣ်ဆှၢဝဲနီတဂၤဘၣ်. အိၣ်ဝဲဒၣ်လၢဘၣ်တၢ်ကဟုကယာ်တ့ၢ်ဝဲဒၣ်လၢ အဝဲ သုးမီၤစိရိၤဒီး BGF သ့ၣ်တဖၣ်အတၢ်လီၢ်တၢ်ကျဲမ့ၢ်ဝံၤ တၢ်သူၣ်ထီၣ်ဘှီထီၣ်မ့ၢ်ဝံၤန့ၣ် ပှၤသ့ၣ်တဖၣ်န့ၣ် ကဘၣ်က့ၤစဲးဟံးထီၣ်ဖီၣ်ထီၣ်ကဒါက့ၤမူဒါလၢကၠၣ်ဖၠၣ်တၢ်မၤန့ၣ် ဘၣ်တၢ်သ့ၣ်ညါဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ပှၤဃိထံတၢ်တကပၤမ့ၢ်နီၤ လၢခီပညီဒ်သိးပှၤလၢဃုသ့ၣ်ညါဝဲတၢ်ဂ့ၢ်တၢ်ကျိၤတၢ်ဘၢတစံးဝဲ တၢ်တီနီၣ်ကစၢၢ်ခီၣ်ထံးန့ၣ် တၢ်တယာ်ဝဲလၢတၢ်ကတ့ထီၣ်ဝဲကၠၣ်ဖၠၣ်တၢ်မၤလီၢ်န့ၣ် တစးန့ၢ်ဒံးအတီၤ 10 ဘၣ်န့ၣ် တၢ်ရဲၣ်လီၤကျဲၤလီၤပာ်ဝဲလီၤ. ကၠၣ်ဖၠၣ်တၢ်မၤအံၤ အခိၣ်သ့ၣ်မ့ၢ်ဝဲဒၣ်တရူးသုးမီၤစိရိၤဒီးယိၤပဒိၣ်တၢ်မၤသကိးန့ၣ် မ့ၢ်တၢ်လၢအလီၤတံၢ်န့ၣ် တၢ်သ့ၣ်ညါဝဲလီၤ. ဆၢကတီၢ်ဖဲလါ December 14 သီ 2025 ကၠီၣ်တဲၣ်နီၣ်ထိၣ်ကဘၣ်ဝဲဒၣ်လၢယိၤနၣ်ရံၣ်မ့ၢ် ဟါလီၤခီ 4 နၣ်ရံၣ် မံးနံး 40 ဆၢကတီၢ်ခါန့ၣ် တရူး ကီၢ်ခိၣ် စံကၠ့ဖ့ၣ် ပျၢ်လီၤဝဲတရူးထံဂုၤကီၢ်ဂၤ တရူး စံကၠ့ဖ့ၣ်မ့ၢ်နီၤ စံကၠ့ဖ့ၣ်န့ၣ် ပျၢ်လီၤဝဲဒၣ်တရူး ထံကီၢ်ကမျၢၢ်တၢ်ဒီသဒၢဝဲၤကျိၤခိၣ် လူကၠံရိၣ် ကိးဒၣ်လူကၠံရိၣ် လၢကဟဲဘှါရှဲဒီးပာ်ဘံၣ်ပာ်ဘၢဝဲဘၣ်ဃးဒီးကၠၣ်ဖၠၣ်တၢ်ဂ့ၢ်အံၤလၢ ကမၤဝဲလၢတၢ်ဘံၣ်တၢ်ဘၢအဂီၢ်န့ၣ် ဒီးအဝဲသ့ၣ်ဟဲဝဲလၢဝ့ၢ်မဲၢ်စီး ဒီးကမၤဝဲတၢ်အိၣ်ဖှိၣ်န့ၣ် ဆိကမိၣ်မၤဝဲလံဝံၤလံဧါသ့နီၤ တနံၤညါလီၤ. 15 သီနံၤလၢ ကီၢ်မုၢ်ထီၣ်န့ၣ် ကမၤဝဲတၢ်အိၣ်ဖှိၣ်လၢမၠၣ်ဝံၤဒံးဖဲန့ၣ် ဒီးမၤဝဲတၢ်အိၣ်ဖှိၣ်န့ၣ် တဲဝဲဒၣ်မ့ၢ်နီၤ ကမၤဝဲဒၣ်တၢ်အိၣ်ဖှိၣ်အံၤန့ၣ် အဝဲသ့ၣ်ကမၤဝဲဒၣ်ထဲထံကီၢ်သၢဘ့ၣ်လီၤ. ကဘၣ်မ့ၢ်ဝဲဒၣ်ပယီၤ ဒီးယိၤ ဒီး China သၢဘ့ၣ်အံၤန့ၣ်လီၤ တဲဝဲဒၣ်မ့ၢ်နီၤ. ဒီးလၢအဝဲသ့ၣ်အတၢ်ဟဲတဘျီအံၤန့ၣ် တဲဝဲဒၣ်လၢကဟဲဘှါရှဲဝဲကၠၣ်ဖၠၣ်တၢ်ဂ့ၢ်တဲဝဲဒ်န့ၣ် ဘၣ်ဆၣ်သနာ်က့တၢ်နီၢ်နီၢ်တခီန့ၣ် တဲဝဲတမ့ၢ်ဘၣ် တၢ်သ့ၣ်ညါဝဲလၢ အသ့ၣ်ကဟဲမၤလီၤဘၢဝဲတၢ်ဂ့ၢ်အံၤလီၤ. ဘၣ်မနုၤလဲၣ်န့ၣ် တရူးထံကီၢ်ကမျၢၢ်တၢ်ဒီသဒၢဝဲၤကျိၤခိၣ်လၢအမ့ၢ်ဝဲဒၣ် လူကၠံရိၣ်အံၤမ့ၢ်နီၤ ဖဲလါ December 12 သီ 2025 အနံၤန့ၣ် အဝဲလဲၤထံၣ်လိာ်အသးဒီးသုးမီၤစိရိၤ ပှၤခိၣ်ဝးနၢ်လၢအမ့ၢ်ဝဲ မင်းအောင်လှိုင် ဇော်မင်းထွန်း ထွန်းထွန်းနောင် သ့ၣ်တဖၣ် မီၤစိရိၤခိၣ်နၢ်သ့ၣ်တဖၣ်ဝံၤ ကတိၤတၢၣ်ပီသကိးဝဲဘၣ်ဃးဒီးကၠၣ်ဖၠၣ်တၢ်မၤတဖၣ်ဝံၤ တဲဝဲလၢဘၣ်ဃးဒီးကၠၣ်ဖၠၣ်တၢ်မၤတဖၣ်အဂ့ၢ်န့ၣ် ပကဘၣ်ဟူးဂဲၤထဲတရူးဒီးပယီၤကီၢ်ခံဘ့ၣ်အံၤလီၤ. ဒီးတၢ်ဘၣ်ထွဲကဘၣ်မ့ၢ်ဒၣ်တရူးဒီးပယီၤလီၤ. ထံဂုၤကီၢ်ဂၤပှၤသ့ၣ်တဖၣ်လၢကဟဲပၣ်ဃုာ်နုာ်လီၤဃုာ် ဒ်ဘူၣ်စးသၢဒီးပဝဲန့ၣ်တသ့ဘၣ်န့ၣ် တဲတ့ၢ်ဝဲလီၤ. ဒီးလၢတၢ်ဂ့ၢ်ဝဲအံၤတဘျီအံၤ တၢ်ကိးဝဲတၢ်အိၣ်ဖှိၣ်ဖဲ ဝ့ၢ်မဲၢ်စီးဟီဒုန့ၣ် တၢ်မၤဝဲတၢ်အိၣ်ဖှိၣ်ဖဲမၠၣ်ဝံၤဒံးဟီဒုန့ၣ် ကမၤဝဲဖဲ 15 သီဒုန့ၣ် ခီဖျိလၢ ထံကီၢ်ဝဲန့ၣ်အိၣ်ဘူးဝဲဒၣ်ဒီးယိၤ ဒီးဃိဒီးကွဲမုာ်စ့ၢ်ကီးဝဲဒီးယိၤ လၢတၢ်ကကးမၤဘံၣ်မၤဘၢဝဲတၢ်ဂ့ၢ်တၢ်ကျိၤအံၤအဖီခိၣ်လီၤ. တၢ်လၢယိၤန့ၣ်သ့ၣ်ညါတၢ်လီၤမ့ၢ်နီၤ တရူးမ့ၢ်ဟ့ၣ်လီၤ ပယီၤမ့ၢ်ဟ့ၣ်လီၤကျိၣ်စ့လီၤဒုန့ၣ် အဝဲန့ၣ် စဝၤဒံခးလီၤနီၤ ပှၤမၤခံသ့ၣ်စဝၤဒံခးလီၤယိၤန့ၣ် ပှၤကျိခိၣ်သၣ်အံၤန့ၣ်ခးလီၤနီၤ ကဲလီၤ အဝဲသ့ၣ်န့ၣ်ကီၢ်န့ၣ် အဃိတၢ်န့ၣ်ပှၤသ့ၣ်ညါမ့ၢ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးကၠၣ်ဖၠၣ်တၢ်ဂ့ၢ်အံၤန့ၣ် အခါခဲအံၤန့ၣ် တၢ်သ့ၣ်ညါစ့ၢ်ကီးဝဲဒၣ်လၢတဲဝဲဒၣ်မ့ၢ်နီၤ တၢ်လၢယိၤကီၢ်ခိၣ်လၢထီၣ်ခဲတဂၤ လၢကဲကီၢ်ခိၣ်ခဲတဂၤမ့ၢ်နီၤ ခဲခဲလၢ ပှၢ်မၤသးဒ်သိးအဝဲလူၤဖံးစ့တၢ်ဒုးတၢ်တဂၤအံၤန့ၣ် အမံၤလၢ အနုဆ့ ဆနုဝါ ဆနုဝါ ဆနုဝါနကိၣ်အမံၤယဲလၢသ့ၣ်ဟးကွဲးလီၤအမံၤယိၤတဂၤမ့ၢ်နီၤ အနုထ့ ဆနုဝါနကိၣ်အမံၤယဲန့ၣ် ယိၤကီၢ်ခိၣ်ခဲတဂၤန့ၣ် လၢအပူၤကွံာ်န့ၣ် မ့ၢ်ပှၤလၢအဘျးစဲတ့ၢ်စ့ၢ်ကီးဒီး mafia gang ဒီးအဝဲန့ၣ်မ့ၢ်စ့ၢ်ကီးတရူးအစၢၤစ့ၢ်ကီးန့ၣ်လီၤ. ခုမိၢ်ပှၤရဲၣ်ဒီးထါစ့တပူၤဃီလီၤ. အဝဲန့ၣ် အဝဲအဂ့ၢ်အကျိၤဟဲဒ်န့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ဘၣ်ဃးဒီးကၠၣ်ဖၠၣ်အံၤန့ၣ် တရူးတကပၤန့ၣ် ထုးထီၣ်ဝဲတၢ်သိၣ်တၢ်သီလၢကဘှါရှဲဝဲန့ၣ်မ့ၢ် ဘၣ်ဆၣ်သနာ်က့ တရူးန့ၣ်လိၣ်ဘၣ်က့ၤဝဲဒၣ်ပှၤလၢအပျၢ်လီၤဝဲမၢအဝဲသ့ၣ်တဖၣ်လၢအတၢ်တကနၣ်ဃုာ်လၢအဝဲသ့ၣ်ဘၣ်. ခီပညီမၤထလၢက့ၤတၢ်သိၣ်တၢ်သီဒ်သိး ရှ့ကၠၣ်ကၠၣ်သ့ၣ်တဖၣ်န့ၣ် ကကိးသိၣ်ကိးသီဝဲဒ်န့ၣ်မ့ၢ်နီၤ. ခီပညီမၢလီၤအခီၣ်ထံးန့ၣ် အဝဲသ့ၣ်ဘုၣ်ထီၣ်ဝဲလီၤ ဘုၣ်ထီၣ်ဝဲလီၤဒ်န့ၣ် ပျၢ်လီၤဝဲ ပျၢ်လီၤဝဲလီၤတုၤလၢအတၢ် ခီပညီန့ၣ် အဲၣ်ဒိးတဲကဲ နဲနလဲၤဖဲကီၢ်ပယီၤန့ၣ် မၤထီၣ် ကြားဖြတ် ကြားအံၤ မျးကယၤပှဲၤဆံပှဲၤဆံ နဘၣ်က့ၤဆၢက့ၤလၢပဝဲပဒိၣ်တဖၣ်အအိၣ်ထဲအံၤ, ဒီးမျးကယၤပှဲၤန့ၣ်ပှဲၤန့ၣ် နကဘၣ်သူအီၤထဲလဲၣ် နကဘၣ်သူအီၤထဲလဲၣ် တုၤလၢအတၢ်သူဝဲဒၣ်တလၢခၢၣ် ခီပညီတၢ်ပာ်ပနီၣ် ခီပညီတၢ်ဂ့ၢ်ဖျါထီၣ်ဒိၣ်ထီၣ်လီၤဒ်န့ၣ် အဝဲတွံၢ်ဝဲပှၤသ့ၣ်တဖၣ်န့ၣ် တရူးန့ၣ် အလိၣ်ဘၣ်က့ၤဝဲပှၤဒ်န့ၣ်သ့ၣ်တဖၣ်လီၤ. ဒီးပှၤလၢဘၣ်တၢ်ဖီၣ်ဆၢ လၢပယီၤဒီး BGF ဖီၣ်ဆၢဝဲတဖၣ်စုယူၤအိၣ်ဒီးတၢ်သမံသမိးဘၣ်မဲာ်ညါ တၢ်ဆၢဝဲသ့ၣ်တဖၣ်အံၤန့ၣ် တရူး ဘျၢလီၤပာ်ဝဲကျိၣ်စ့လိၤလိၤဆူယိၤပဒိၣ်ပပှၢ်ဒီးပယီၤပဒိၣ်ပပှၢ်အိၣ်ဝံၤမးဒီး ပှၤသ့ၣ်တဖၣ်အံၤဘၣ်တၢ်ဆၢဝဲတပတီၢ်ဘၣ်တပတီၢ်န့ၣ်လီၤ. မ့မ့ၢ်ပှၤလၢတရူးခိၣ်နၢ်မၢအီၤဝဲဒီး အလဲၤသးလၢဘၣ်ဘျီးဘၣ်ဒါသ့ၣ်တဖၣ်န့ၣ် အိၣ်လၢကၠီၣ်တဲၣ်ကီၢ်ပူၤ မျးကယၤ 60 ဒီးဟူးဂဲၤလၢကီၢ်ပယီၤပူၤန့ၣ် အမျးကယၤကအိၣ်လၢ 40 ဃၣ်ဃၣ်န့ၣ် တၢ်သ့ၣ်ညါဝဲဒၣ်န့ၣ်လီၤ. အဝဲန့ၣ်ရှဲလီၤ. အခိၣ်သ့ၣ်န့ၣ် ခီပညီအါတက့ၢ်န့ၣ် ပှၤဟဲန့ၣ်ဟဲလၢတရူး ဟဲလၢယိၤဒီးနုာ်လီၤလၢတပၤလီၤ. ဒီးမ့မ့ၢ်ဟီၣ်ကဝီၤတၢ်လီၢ်လၢတဲဝဲဒၣ်မ့ၢ်နီၤ မြဝတီ ဒီးအဝဲ မြဝတီ ရွှေကုက္ကို သ့ၣ်တဖၣ်မ့ၢ်နီၤ ခီပညီဒ်သိး အဝဲမဲာ်ထိၣ်သလ့သဲး ဝီၤလ့ၤသဲး ဟီၣ်ကဝီၤတၢ်လီၢ်န့ၣ် ဖလူတဖၣ်န့ၣ် ပထဲဒိလၢဘူးလၢကီၢ်ဆၢလၢတပၤအံၤန့ၣ် တဲဝဲဒၣ်မ့ၢ်နီၤ အဝဲန့ၣ်ဟီဒုန့ၣ် ခီဖျိလၢဘၣ်ထွဲဒီးယိၤအိၣ်အဃိဒီးတၢ်ဘျးစဲအိၣ်အဃိန့ၣ် တၢ်အိၣ်ဖှိၣ်ဘျီဝဲအံၤ ဖဲ 15 သီန့ၣ် တရူး ထံကီၢ်ကမျၢၢ်တၢ်ဒီသဒၢဝဲၤကျိၤခိၣ် ဒီး သုးမီၤစိရိၤပှၤဘၣ်မူဘၣ်ဒါ ဒီးကၠီၣ်တဲၣ်ပှၤဘၣ်မူဘၣ်ဒါန့ၣ် အိၣ်ဖှိၣ်သကိးဝဲဒၣ်တၢ်ဂ့ၢ်ဝဲအံၤ လၢကဘှါရှဲခိသူၣ်ဝဲတၢ်ဂ့ၢ်အံၤလီၤ. လၢတၢ်ကမၤလီၤမၢ် ကြားဖြတ် အဂ့ၢ်အတဲာ်န့ၣ် တအိၣ်ဘၣ်နီၤ အဝဲသ့ၣ်ကွဲခိသူၣ်ဝဲဒၣ်ဒ်န့ၣ် တၢ်ဂ့ၢ်န့ၣ်ပှၤသ့ၣ်ညါချုးမ့ၢ်နီၤ. ဒီးခဲခဲမ့မ့ၢ်လၢ လီၢ်ကၤတကပၤလၢ က့ၤလၢကခ့ၣ်ကီၢ်စဲၣ် ယိၤဒိၣ်ကီၢ်စဲၣ်လၢတပၤမ့ၢ်နီၤ လၢတပၤန့ၣ် တရူးဒီး အဝဲကီၢ်ပယီၤကီၢ်ဆၢလၢတပၤန့ၣ် က့ၤတရံးအသးလံ ခဲကိးကၢ်တဖၣ်န့ၣ်မၤလံ ဖဲန့ၣ်ဖီၣ်ဝဲအိၣ်လီၤ ဖီၣ်ဝဲဒၣ်အဝဲ ကိးကၢ် mafia ခိၣ်နၢ်တဂၤခံဂၤ ခီဖျိလၢပှၤသ့ၣ်တဖၣ်တရူးအပှၤလီၤမ့ၢ်နီၤ လၢခံဒီးတရူးမၢလီၤ မၢလီၤဝံၤလၢခံဒီးမၤတလၢဂ့ၤ တရူးတၢ်သိၣ်တၢ်သီ ဒ်န့ၣ်အသိးစ့ၢ်ကီးတရူးန့ၣ် သုကသ့ၣ်ညါဒီပုၢ်ဒီဝဲၢ်မ့ၢ်နီၤ အဝဲသ့ၣ်ထံကီၢ်ဒၣ်ဝဲဒၣ်လဲာ်န့ၣ် လၢ အထံကီၢ်ပူၤဒၣ်လဲာ်န့ၣ် ထံဖိကီၢ်ဖိန့ၣ် ကအုကစွါဒီဒူၣ်ဒီထၢ မၤအၢမၤသီမၤနးဝဲနးနးကကျံၢ်လီၤ ပဒိၣ်တဖုအံၤမ့ၢ်နီၤ community တဖုအံၤ ဒီးဒ်န့ၣ်အသိးစ့ၢ်ကီး ပထံၣ်ဘၣ်စ့ၢ်ကီးလီၤ တၢ်လၢပယီၤတရူးန့ၣ် မၤသကိးတၢ်ဘူးဘူးတံၢ်တံၢ်လီၤ. ဒီးလၢမုၢ်ကျိၤဝဲၤကွာ်တကပၤစ့ၢ်ကီးန့ၣ် ဒီးယိၤတကပၤန့ၣ် မၤသကိးတၢ်ဘူးဘူးတံၢ်တံၢ်လီၤ. တၢ်လၢယိၤအီၤဒ်န့ၣ် အဝဲန့ၣ် မ့ၢ်ဘၣ်တဲတၢ်ကတိၤလၢလၢာ်န့ၣ် အဝဲဘၣ်သးဒိးပၢသးလၢတရူးန့ၣ် ဖးယံာ်လံ သနာ်က့ကွၢ်ဝဲဒၣ်လၢတၢ်အိၣ်သးခဲအံၤမ့ၢ်နီၤ ခီဖျိလၢကီၢ်အမဲရကၤဖးဝဲဒိၣ်ဒံးအဃိန့ၣ် အဝဲတအဲၣ်ဒိးဟးဖးဒီးအမဲရကၤဘၣ်. သနာ်က့ပမ့ၢ်က့ၤကွၢ်က့ၤလၢအသနူလၢအဖီလာ်န့ၣ် ယိၤကီၢ်န့ၣ် တရူးဒိၣ်စိဖးဒိၣ်ညါ တရူး company ဒီဒူၣ်လီၤ. ပမ့ၢ်ကွၢ်ဒ်သိးလၢ ဝဲဒၣ်ဝ့ၢ်ဘီကီးပူၤဒ်သိး ယဝရတၢ်ပၢ်န့ၣ်မ့ၢ်နီၤ ဒီးခဲအံၤ ချင်းမိုင် ဟီၣ်ကဝီၤတၢ်လီၢ်ဖဲ တရူးတဲဒီးတရူးတၢ်ဖိတၢ်လၢာ် တရူးန့ၣ်အိၣ်ခံကလုာ်ဒီး တရူးလၢ မီၤစံတအိၣ်ကၠိမ့ၢ်ဂ့ၤ တရူးလၢဟဲအိၣ်ထူလံၤမ့ၢ်ဂ့ၤနီၤ တရူးဖဲန့ၣ်အိၣ်ဒီဒူၣ်ဒီထၢလီၤ. ဒီးပတဲမၤလဲၤထီၣ်လဲၤထီဒီးအဝဲန့ၣ် ကျိၣ်စ့သ့ၣ်တဖၣ်န့ၣ် ဟဲဖဲဒီး mafia အခိၣ်နၢ်ဒိၣ်ထၢ ကဲခိၣ်သ့ၣ်တဖၣ်စ့ၢ်ကီး အိၣ်လၢဝ့ၢ်ဘီကီးဝ့ၢ်ကံၢ်မဲအပူၤဖဲန့ၣ်လီၤ. ဒီးတၢ်မူၤတၢ်ဘှီးသ့ၣ်စ့ၢ်ကီး ခဲဘၣ်တၢ်ချုးဝဲဒၣ်လၢ အဝဲ ချင်းမိုင် ချင်းရိုင် သ့ၣ်တဖၣ်မ့ၢ်နီၤ ဒ်န့ၣ် အဝဲတၢ်ဟးထီၣ်ဟးလီၤသ့ၣ်တဖၣ်န့ၣ် ဒ်န့ၣ်အသိးစ့ၢ်ကီးလီၤ. အဝဲန့ၣ်ဟဲလၢတရူးသ့ၣ်တဖၣ်တၢ်ဘျးစဲ ဒီးတကးဘၣ်အမဲာ်ညါန့ၣ် ခဲခဲန့ၣ် ဘၣ်ဃးတၢ်ကူၣ်လဲၤမၤကၤပှၤကညီလၢပမ့ၢ်ကွၢ်ကဒါလၢ ကၠနဘူရံ နီၤ စလဘူရံနီၤ လၢတပၤန့ၣ် လၢဘူရံပၤန့ၣ် ဒီးလၢတပၤစ့ၢ်ကီးန့ၣ် တၢ်ကီတၢ်ခဲအိၣ်ထီၣ်ကလုာ်ကလုာ်လီၤ. ဒီးမ့ၢ်က့ၤကွၢ်လၢ ချွန်ဘူရံ လၢပူၤလၢပၤလၢတပၤန့ၣ် နီၤ ယိၤလၢတပၤဘၣ်မၤအီၣ်ဖံးအီၣ်ပှၤတဃဲးစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် တၢ်ကီ ယိၤနာ်က့န့ၣ်နီၤ ပမ့ၢ်ကွၢ်တကပၤအီၤဒ်န့ၣ် အဝဲဘျံးခိၣ်ဘျံးခံသးမ့ၢ်နီၤ အဝဲဘျံးသး သနာ်က့ဒီးကွၢ်လၢတၢ်အိၣ်သးလၢအထီတပၤအီၤဒ်န့ၣ် ပှၤတဃဲးလီၤဝဲတဒူၣ်အံၤမ့ၢ်နီၤ. ဒီးတၢ်မၤဘျးစဲသးလၢ ကြားဖြတ် တၢ်ဂ့ၢ်အံၤန့ၣ်နီၤ မ့ၢ်ဘၣ်ကွၢ်န့ၣ် မ့ၢ်ဘၣ်သးမၤရှဲဝဲတပှၢ်တၢၢ်န့ၣ် လီၤမၢ်တၢ်အီၤ ခီဖျိလၢခဲခဲအံၤန့ၣ်နီၤ တုၤလၢခိၣ်ဒိၣ် တဲဝဲလၢကမၤလၢထံဂုၤကီၢ်ဂၤဒ်န့ၣ်ဒ်န့ၣ် ပမ့ၢ်ကွၢ်တၢ်ဘူးကတၢၢ်နီၤ လၢ KNU တပၤဃုာ်ဒီးတပှၢ်ကတၢၢ်လီၤဒ်န့ၣ် အသ့ၣ်ဆီတလဲ ဝဲတုၤလၢပှၤဃုာ်ဝဲတပှၢ်တၢၢ်လီၤ အဝဲသ့ၣ်ဆီတလဲက့ၤဝဲအသ့ၣ် policy ကျဲသနူသ့ၣ်တဖၣ်မၤဝဲဒ်အံၤမ့ၢ်နီၤ. အဝဲန့ၣ် ကြားဖြတ် အံၤန့ၣ် တမ့ၢ်လၢတၢ်မၤဟးဂီၤမၤလီၤမၢ်ဘၣ် သုးမီၤစိရိၤဒီး BGF တဖၣ်တမၤလီၤမၢ်ဘၣ် မဲာ်ညါန့ၣ် မၤအါထီၣ်ဝဲဒၣ်အဂ့ၢ်အကျိၤမ့ၢ်နီၤ မၤအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးမၤအါထီၣ်ဝဲဒၣ်တ့အါထီၣ်ဝဲဒၣ်လၢလၢ တနီၤကစၢၢ်ခီၣ်ထံး ဒီးပူၤကွံာ်န့ၣ် ပကထံၣ်လၢယိၤဖၠး internet ယိၤဖၠးဝဲဒၣ်မ့ၣ်အူပျံၤ တၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ် စံးဆၢကတီၢ်ခဲအံၤန့ၣ် မ့ၣ်အူန့ၣ် နထီထီၣ် solar မ့ၢ်နမၤသ့လီၤ. ဒီးအဝဲသိမ့ၢ်ဂ့ၤ မ့ၣ်အူစဲးန့ၣ် နနီသ့လီၤနီၤ. တမ့ၢ်ထဲလၢမ့ၣ်အူနဘၣ်စၢဃီၤ internet, internet န့ၣ် ဒီပုၢ်ဒီဝဲၢ် တမ့ၢ်လၢနတွံၢ်ဃီၤလၢအပျံၤမးနသူအီၤသ့တမ့ၢ်ဘၣ်. ခဲအံၤန့ၣ် online satellite အိၣ်ဒီဒူၣ်စ့ၢ်ကီးလီၤ. Online satellite န့ၣ် နသူသ့လီၤ. အဃိတၢ်န့ၣ် အဝဲ မ့မ့ၢ်လၢပှၤလၢ ပမ့ၢ်တဲတၢ်ကတိၤလၢလၢာ်မ့ၢ်နီၤ ပှၤလၢအိၣ်လၢ ပမ့ၢ်တဲတၢ်ကတိၤလၢပယီၤအညၣ်သး ဒီးပှၤကညီန့ၣ်အညၣ်သးအိၣ်ဒီဒူၣ် ပှၤလၢ ခိၣ်သနူဖျါတလိလဲၤမၤလိဒံးဘၣ်တၢ်ဒီး တသ့ၣ်ညါနၢ်ပၢၢ်ဘၣ်ဒီး ကဆိကမိၣ်ဝဲလၢ ပှၤဝဲဖၠး internet ပျံၤဒီး ဝဲဖၠးဝဲဒၣ်မ့ၣ်အူပျံၤ ဝဲဖၠး အဝဲဒၣ် မ့ၣ်အူဒီး ပှၤပံးစဲးသိဒီး ကြားဖြတ် ကလီၤမၢ် လီၤမၢ်န့ၢ်နီတဘျီ ဒီပုၢ်ဒီဝဲၢ် ဆၢကတီၢ်ခဲအံၤန့ၣ် တၢ်သ့ၣ်တဖၣ်န့ၣ် အထလၢလံပှၤသူတၢ်လၢပတီၢ်ထီဒီဒူၣ်ဒီထၢလီၤမ့ၢ်နီၤ. ဟ့ၣ်တၢ်အဒိကခဲအံၤန့ၣ် အဝဲ လၢအပူၤကွံာ်န့ၣ် ပမ့ၢ်ဆဲးကျိးသးလၢထံကီၢ်တဘ့ၣ်ဒီးတဘ့ၣ်န့ၣ် ပဘၣ်လဲၤပှ့ၤဝဲ phone ကး တမ့ၢ် ပဘၣ်လဲၤပှ့ၤ phone ကး ဘၣ်ကီး ဆၢကတီၢ်ခဲအံၤန့ၣ် ပှၤသူဝဲလၢ အဝဲဒၣ်ပကတဲလၢ IT internet ပတီၢ်မ့ၢ်နီၤ တၢ်သ့တၢ်ဘၣ်သ့ၣ်တဖၣ်န့ၣ် တလိၣ်နပှ့ၤ phone ကး နကိးလိာ်သးန့ၢ်လၢကလုာ်ကျဲကလုာ်ကလုာ်ဒ်န့ၣ်မ့ၢ်နီၤ. စးလၢဖိသၣ်ပြ့ဒ်ပြီကဒီးလၢဟဲအိၣ်လၢကီၢ်ချၢဒၣ်လဲာ်သူဝဲသ့လီၤ ဒီပုၢ်ဒီဝဲၢ်မ့ၢ်နီၤ. တလိၣ်လၢနဘၣ်ပှ့ၤဆူနုာ်လီၤ phone ကးမးနသူန့ၢ်ဘၣ်နီၤ. Internet ဒၣ်ဝဲသ့ၣ်ကစၢ်ဆီၣ် ပှၤမၤဝဲသ့ဒီဒူၣ်ဒီး သနာ်က့ဒီးပှၤလၢအကဲဝဲဒၣ် scam တဒူၣ်န့ၣ်အီၤဒ်န့ၣ် မၤလိတ့ၢ်တၢ်သ့ၣ်တဖၣ်န့ၣ် ပတီၢ်ထီဒိၣ်ဒိၣ်ဒီး ဟူးဂဲၤဝဲလဲၤသးလၢအဂ့ၢ်လီၤမ့ၢ်နီၤ. အဃိန့ၣ် မ့ၢ်တၢ်လၢလီၤဘၣ်ယိၣ်ဒိၣ်ကတၢၢ်တခါအီၤဒ်န့ၣ် လၢပှၤသူအီၣ်ဝဲခဲလၢာ်န့ၣ် ပှၤသူအီၣ်မတၤလဲၣ်နီၤ. ဟီၣ်ကဝီၤတၢ်လီၢ်လၢအအိၣ်သူၣ်လီၤသးလၢကညီကီၢ်စဲၣ်ဒီးပှၤသူအီၣ်ဝဲကညီတကလုာ်အံၤအသိးလီၤ. အဃိန့ၣ်မ့ၢ်နီၤ ဒီးခဲမုၢ်တနံၤန့ၣ် တၢ်က့ၤမၤဘၣ်ဒိက့ၤဝဲဒၣ် ကညီတကလုာ်အံၤလီၤမ့ၢ်နီၤ. သနာ်က့ပှၤလၢ တူၢ်လိာ်ဝဲ ကြားဖြတ် တၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်ပှၤလၢအီပီဘၣ်, မ့ၢ်ပှၤလၢကူၣ်ဘၣ်ကူၣ်သ့ဒီးသ့ၣ်ညါဝဲတၢ်မၤဘၣ်ဒိအပှၤကလုာ်, တၢ်မၤဘၣ်ဒိဝဲဒၣ်အပှၤကလုာ်အကံၢ်အစီ, တၢ်မၤဘၣ်ဒိအပှၤကလုာ်တၢ်လဲၤထီၣ်လဲၤထီ, တၢ်မၤဘၣ်ဒိပှၤကလုာ်အတၢ်အိၣ်မူဘၣ်ဆၣ်သနာ်က့န့ၣ် တခဲဝဲဘၣ်. လၢအဝဲသ့ၣ်တၢ်ကရၢကရိတဆံးတက့ၢ်ဒီးတၢ်ဘၣ်ထွဲဒီးဟံၣ်ဖိဃီဖိအဂီၢ်မ့ၢ်လၢပှဲၤန့ၣ် အဝဲသ့ၣ်သးမံလီၤဒ်န့ၣ်မ့ၢ်နီၤ. အဝဲသ့ၣ်န့ၣ်တပာ်သးလၢပှၤတကလုာ်အဖီခိၣ်တၢ်အိၣ်မူလီၤ, ပာ်သးလၢခီပညီ ဟီၣ်ခိၣ်ချၢပှၤတဒူၣ်တထၢတၢ်အိၣ်မူဒ်န့ၣ်လီၤမ့ၢ်နီၤ. ပှၤတဂၤတၢ်အိၣ်မူပှၤတဒူၣ်တထၢဒ်န့ၣ်ဒီးမၤဝဲသ့ၣ်တဖၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒါတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်နီၤ ဒီးအဝဲတၢ်ဂ့ၢ်န့ၣ်ဒ်အံၤ တဲဝဲဒၣ်မ့ၢ်နီၤ, လၢ အဝဲဘၣ်တၢ်ကွဲးလီၤဝဲဒၣ်ဖဲလါ December 14 သီ 2025 နံၣ် လၢကညီကွဲၤလ့လိၤသန့မ့ၢ်နီၤ, KNU မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 သုး နီၣ်ဘုသိၣ်ကီၢ်ဆၣ်မ့ၢ်နီၤ, လၢမ့ၢ်ဘုသိၣ်ကီၢ်ဆၣ် နီၣ်ဘုဒါ ဘုအါဒၢကရူၢ်ပူၤ ကဘီယူၤလဲၤခးလီၤတၢ်အဃိ ဘၣ်သံဝဲဖိသၣ်တဂၤဒီး ကမျၢၢ်ဘၣ်ဒိဝဲတစှၤန့ၢ်ဝဲ 10 ဂၤအဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ဖဲလါ December 12 သီ မုၢ်နၤခီဆၢကတီၢ် တၢ်ဒုးကဲထီၣ်တအိၣ်ပယီၤသုးကဘီယူၤ လဲၤတ့ၢ်လီၤဝဲမ့ၣ်ပိၢ်လၢ ဘုအါဒၢကရူၢ် မးမုၢ်သဝီပူၤအဃိ တၢ်သံတၢ်ဘၣ်ဒိဘၣ်ထံး ဘၣ်ဟဲကဲထီၣ်ဝဲဒ်အံၤလီၤအဂ့ၢ်န့ၣ် ကီၢ်ရ့ၣ်ခိၣ်နၢ်ပဒိၣ်စီၤထဲဒၢစံးဝဲဒၣ်ဒ်အံၤန့ၣ်လီၤ. ခီပညီကမ့ၢ်မုၢ်တြီၢ်ကီၢ်ရ့ၣ်ပဒိၣ်ခိၣ်နၢ်မ့ၢ်နီၤ, ကဘီယူၤဒုးဟဲခးလီၤတၢ်တဘျုးဘျီလံ. မဟါတနံၤန့ၣ် ခးဝဲဒၣ်လၢအဘူးဃိၣ်လိာ်ကျိနံၤအဃိ ပှၤဘၣ်ဒိ 10 ဘျဲၣ်ညါ သံဝဲဒၣ်ပှၤဖိသၣ်တဂၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ တုၤဃီၤလၢ တလါအံၤ တၢ်ဃုထၢဘူးထီၣ်အံၤတစု သုးမီၤစိရိၤသူဝဲကဘီယူၤ ဟးတ့ၢ်လီၤမ့ၣ်ပိၢ်အိၣ်ဝဲတလီၢ်လီၢ်အဃိ ဖဲအပူၤကွံာ်လါ November 22 သီ ဂီၤခီနၣ်ရံၣ် 10 အဆၢကတီၢ် လၢလူၤသီကီၢ်ဆၣ် ဖျးခိၣ်ကရူၢ်ပူၤ ကဘီယူၤလဲၤတ့ၢ်လီၤမ့ၣ်ပိၢ်အဃိ ကၠိဖိပိာ်မုၣ်အနံၣ် 10 ဘျဲၣ်ခံဂၤ ဘၣ်ဒိဘၣ်ထံးဝဲနးနး ကဲထီၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်လီၤ. ဒ်န့ၣ်အသိး ဖဲလါ December အသီ 10 ကဘၣ်ဝဲဒၣ်ဖဲ လါ December အသီ 10 ဒီး 8 သီအနံၤ, sorry, ကဘၣ်ဝဲဒၣ်လါ December အသီ 10 ဒီး 8 သီအနံၤန့ၣ်စ့ၢ်ကီး လၢချၢၣ်လွံၢ်ထူၣ်ကီၢ်ရ့ၣ်သုးက့ 3 လၢၢ်ဒိၣ်ကီၢ်ဆၣ် လ့ပ့ၣ် ကီးဒၣ်လ့ပ့ၣ်သဝီဒီး ကၠီစရ့ၣ် ကၠီစရ့ၣ် မုၢ်ထီၣ်သဝီပူၤ သုးမီၤစိရိၤ jet fighter ကဘီယူၤ ဟဲတ့ၢ်လီၤဝဲမ့ၣ်ပိၢ်ဒီးခးလီၤဝဲ drone ခးလီၤဝဲကျိဖးဒိၣ်အံၤအဃိ ဘၣ်သံဝဲကမျၢၢ်အနံၣ် 40 ဘျဲၣ်ခံဂၤဒီး သီခါ 78 နံၣ်တပၢ်အဂ့ၢ်န့ၣ် KNU ထုးထီၣ်ပာ်ဖျါတ့ၢ်ဝဲအသိးသ့ၣ်ညါဘၣ်န့ၣ်လီၤ. တကးဒံးဘၣ် ကဘီယူၤဒီးပယီၤသုးခးလီၤကျိဖးဒိၣ်ဘျီဝဲအံၤ ဖိသၣ်ပိာ်ခွါ 13 နံၣ်ဘၣ်ဒိတဂၤဒီး သီခါဖၠၣ်ခံဖျၢၣ် တၢ်ဟ့ၣ်ကသံၣ်ဒဲးတဖျၢၣ် ကမျၢၢ်တၢ်သူၣ်ထီၣ်နွံဖျၢၣ် စံးမၤစံး စဲးမၤစံး ခီပညီလဲၤထိးစဲးမ့ၢ်နီၤ, အဝဲခံခိၣ် ကျးစါတၢ်တဖျၢၣ် ထိးလၢကၠံတခိၣ် ဟးဂီၤဝဲဒီးကျီၢ်သံဝဲဒၣ်နွံဒုအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. ဒ်ဘၣ်တၢ်တခါအံၤပာ်ဖျါဝံၤတဘျီလံစ့ၢ်ကီးမ့ၢ်နီၤ. ဒ်န့ၣ်အသိးလၢရၢၢ်ခၢၣ်ကီၢ်စဲၣ် မၠီၣ်အူအဝ့ၢ်တကပၤန့ၣ်စ့ၢ်ကီး ဖဲလါ December အသီ 10 ဟါခီ 9 နၣ်ရံၣ်ဘျဲၣ်အဆၢကတီၢ်ဖဲန့ၣ်အခါ သုးမီၤစိရိၤကဘီယူၤဟဲတ့ၢ်လီၤဝဲ ပေါင် 500 မ့ၣ်ပိၢ် လၢတၢ်ဆါဟံၣ်ဖဲန့ၣ် ကမျၢၢ်သံဝဲ 35 နီၢ်နီၢ် 35 ဂၤ ဒီပုၢ်ဒီဝဲၢ်နီၤ တၢ်ကွဲးဝဲ 34 ဂၤလီၤ. ဘၣ်ယၤလၢခံန့ၣ် ယသ့ၣ်ညါက့ၤန့ၣ် ပှၤလၢသံဒါလၢတၢ်ဆါဟံၣ်ပူၤမတၤမ့ၢ်နီၤ, ဖဲန့ၣ်ထီၣ်ဘးလၢ 38 ဂၤ တဲလိၤလိၤမ့ၢ်နီၤ, ပှၤဘၣ်ဒိန့ၣ်အိၣ်ဝဲဂၤ 70 ဘျဲၣ်န့ၣ်လီၤ. သုးမီၤစိရိၤလၢအပညိၣ်ဝဲကမျၢၢ်ထံဖိကီၢ်ဖိတၢ်ဆါဟံၣ်တၢ်သူၣ်ထီၣ်လိၤလိၤအံၤ လုၢ်သ့ၣ်ခါပတာ် ကမၣ်ဝဲဟီၣ်ခိၣ်ဒီဘ့ၣ်တၢ်သိၣ်တၢ်သီတၢ်ဘျၢအဖီခိၣ် ထီဒါဝဲတဲာ်တဲာ်ဖျုးဖျုးဒ် ဟီၣ်ခိၣ်ဒီဘ့ၣ်တၢ်ဘျၢသဲစးအသိးန့ၣ် လီၢ်အိၣ်လၢတၢ်ကဘၣ်ပာ်ပနီၣ်အီၤလၢ သုးဂ့ၢ်ဝီမ့ၢ်ဂ့ၤန့ၣ် KNU လီၢ်ခၢၣ်သးထုးထီၣ်ပာ်ဖျါဝဲအသိး လံာ်တၢ်ပာ်ဖျါအသိးန့ၣ်ထံၣ်ဘၣ်န့ၣ်လီၤ. လၢန့ၣ်အဃိ တၢ်စုဆူၣ်ခီၣ်တကးလၢသုးမီၤစိရိၤကရူၢ်မၤဝဲအံၤတဖၣ် ကပတုာ်ကွံာ်သးအဂီၢ် အလီၢ်အိၣ်လၢတၢ်ကဟံးထီၣ်ဖီၣ်ထီၣ်ဂ့ၢ်ဝီတုၤလီၤတီၤလီၤဒီး ကမျၢၢ်ထံဖိကီၢ်ဖိလၢ အဘၣ်တူၢ်ဘၣ်ခီၣ်တၢ်သ့ၣ်တဖၣ်အံၤ ဒ်သိးကဒိးန့ၢ်ဘၣ်တၢ်တုၤသိးထဲသိးအဂီၢ် ဟီၣ်ခိၣ်ဒီဘ့ၣ်ကဟ့ၣ်ဝဲ ဟီၣ်ခိၣ်ဒီဘ့ၣ်ကဟ့ၣ်ဝဲဂ့ၢ်ဝီ အူတၢ်ဒီသဒၢဆူကမျၢၢ်ထံဖိကီၢ်ဖိတဖၣ် ကအိၣ်တုၤလီၤတီၤလီၤအဂ့ၢ်န့ၣ် KNU ဃ့ထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်နီၤ ပမ့ၢ်က့ၤကွၢ်ကဒါက့ၤဒီး တၢ်အိၣ်သးနီၤ မုၢ်မဆါတနံၤညါအံၤ ဘၣ်ဃးလၢတၢ်စုဆူၣ်ခီၣ်တကး တမ့ၢ်လၢကလီၤကတၢၢ်ဒံးဘၣ်နီၤ. ဒ်န့ၣ်အသိးစ့ၢ်ကီးလီၤ လၢပကညီတၢ်ပၢၢ်ဆၢအကျါန့ၣ် ပှၤဖီၣ်စုကဝဲၤအါဒိၣ်နာ်က့ ဖဲတၢ်ဂုာ်လိာ်ထံကီၢ်ဆၢကတီၢ်အံၤနီၤ ဃုထၢဝဲနီၢ်ကစၢ်တၢ်ဘၣ်ဘျုး ဒီးအဝဲသ့ၣ် ခီပညီတော်လှန်ရေး အမြတ်ထုတ်လှုပ်ရှားအိၣ်စ့ၢ်ကီးအဃိန့ၣ် တၢ်ကီဒိၣ်မးမ့ၢ်နီၤ. အဃိန့ၣ် လၢပပှၤတကလုာ်ဖီခိၣ်န့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ ပကကွၢ်စးနီၤ ဒီး ယဆိကမိၣ်ဒီး ကဘၣ်လၢ အဝဲလၢခဲမုၢ်ဆ့ၣ်ဂီၤခီမးလီၤ လၢလဲၤတၢ်မၤမ့ၢ်အက့ၤမးဒီး တၢ်ဂ့ၢ်တၢ်ကျိၤလၢ တရူးဒီးယိၤ ဒီးပယီၤအိၣ်ဖှိၣ်သကိးဖဲမၠၣ်ဝတံၤန့ၣ် တၢ်အဆၢဒုးကဖျါထီၣ်ကဒီးဒီးပသ့ၣ်ညါလီၤမ့ၢ်နီၤ. ကဖျါထီၣ်ဒ်လဲၣ်အီၤဒ်န့ၣ် ဒ်လဲၣ်ဒ်လဲၣ်သနာ်က့ တၢ်လၢအသ့ၣ်ဟဲဝဲဒၣ်အတၢ်ဂ့ၢ်န့ၣ် ကမၤဘံၣ်မၤဘၢက့ၤဝဲအသ့ၣ်ခံလၢဖျါထီၣ်သ့ၣ်တဖၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လီၤတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢ ခါဆူညါန့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် ဂီၤနံၤဟါနၤလၢခဲလၢာ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.